Welcome to the Karen Knowledge Talk. ဂီၤနံၤဟါလၢအဂ့ၤဘၣ် ပဒိကနၣ်တၢ်ဖိသ့ၣ်တဖၣ်ကိးဂၤဒဲးနီၤ. တနွံတဘျီပထံၣ်လိာ်သးလၢ Karen Knowledge Talk Channel ပကဟဲဆဲးဟဲနီၤလီၤန့ၢ်လိာ်သးဘၣ်ဆဲးဒီး ဟီၣ်ခိၣ်ချၢတၢ်စံၣ်စိၤတဲစိၤသ့ၣ်တဖၣ်နီၤ. တနွံညါအံၤ ယဟဲတဲကတၢၢ်ဝဲဒၣ်ဘၣ်ဆဲးဒီး Doctor Joseph Mengele တဂၤအံၤနီၤ, အတၢ်အိၣ်မူလၢမုၢ်နံၤခံကတၢၢ်န့ၣ် မၤသးဒ်လဲၣ်နီၤ. ခီဖျိလၢအဝဲဒၣ်ပဒိကနၣ်ဖိတဂၤနီၤ, အဝဲနီၢ်ဖိတဂၤကွဲးန့ၢ်ယၤလၢတဲဒၣ် သးအဲၣ်ဒိးသ့ၣ်ညါဝဲဒၣ်ကသံၣ်သရၣ်ဖဲလၢ Hitler သူအီၤလၢမၤသံဝဲဒၣ်ပှၤယူဖိတဂၤန့ၣ်နီၤ, အမုၢ်နံၤခံကတၢၢ်န့ၣ်လၢအမၤသးဒ်လဲၣ်နီၤ, အဝဲလဲၤအိၣ်ဖဲလဲၣ် လဲၤစံၣ်ဝဲဖဲလဲၣ်မ့ၢ်နီၤ. တချုးလၢပကလဲၤဝဲဒၣ်လၢ Doctor Joseph Mengele မုၢ်နံၤခံကတၢၢ်ဘၣ်န့ၣ်နီၤ, ပကဟဲတဲဝဲဒၣ်တဲသ့ၣ်နီၣ်လိာ်သးဘၣ်ဆဲးဒီးအဝဲဒၣ် တၢ်စူးတၢ်နာ်ဖဲကၠိဖဲန့ၣ်ခါန့ၣ်မ့ၢ်နီၤ, ဘၣ်ဆဲးဒီး eugenic နီၤ. တၢ်လၢ eugenic န့ၣ်နီၤ ကဲဝဲဒၣ်နီၤ ပှၤတဖုလၢအ DNA န့ၣ်မ့ၢ်ဂ့ၤနီၤ, အယံၤမ့ၢ်ဂ့ၤ က့ၢ်ဂီၤလၢပှဲၤနီၤ, ပှၤတဖၣ် ပှၤတဒူၣ်န့ၣ်မ့ၢ်နီၤ ကဘၣ်တၢ်မၤဂ့ၤမၤဝါထီၣ်ဝဲ အဝဲဒၣ်အချံအသၣ်ဘျီန့ၣ်န့ၣ်နီၤ, ကမၤအါထီၣ်ဝဲအစၢၤသွဲၣ်န့ၣ်လီၤနီၤ. ပှၤတဒူၣ်လၢအ DNA မ့ၢ်တဂ့ၤဘၣ်နီၤ, အယံၤမ့ၢ်တဂ့ၤဘၣ်နီၤ, အက့ၢ်ဂီၤတလၢပှဲၤဘၣ်တဒူၣ်န့ၣ်နီၤ, ဘၣ်ဒ်သိးလၢအဝဲကဲ handicap မ့ၢ်ဂ့ၤနီၤ, အခိၣ်နူာ်တမၤတၢ်ဘၣ်တဒူၣ်န့ၣ်မ့ၢ်နီၤ, အဝဲဒၣ်နီၤ ပှၤတဒူၣ်န့ၣ် ကဘၣ်တၢ်ဖီၣ်ထါမၤအီၤနီၤ, ဘျီဒ်န့ၣ်နီၤ အဝဲဒၣ် မၤလီၤမၢ်ဝဲဒၣ်စၢၤသွဲၣ်န့ၣ်လီၤနီၤ. အဃိသတးခီဖျိတၢ်စူးတၢ်နာ်ကၠိခါန့ၣ် ကဲသးဒ်န့ၣ် ပှၤ Germany ဖိသ့ၣ်တဖၣ်နီၤ အဝဲဒၣ်သူၣ်ဟ့သးဟ့ဝဲဒၣ်ပှၤယူဖိမ့ၢ်နီၤ, ခီဖျိလၢအဝဲဒၣ်နီၤ ကွၢ်တလိာ်ဝဲဒၣ်ပှၤယူဖိ တဲဝဲဒၣ်လၢပှၤယူဖိန့ၣ် မ့ၢ်ကလုာ်လၢ ပတီၢ်ဖုၣ်န့ၢ်အီၤသ့ၣ်တဖၣ်န့ၣ်မ့ၢ်နီၤ, အဃိသတးန့ၣ်နီၤ ကခွဲးဆါဝဲဒၣ်ပှၤယူန့ၣ်နီၤ ဘၣ်အိၣ်ဝဲလီၤဆီဆီနီၤ, ပှၤယရမၣ်န့ၣ် ပှၤ Germany သ့ၣ်တဖၣ်န့ၣ် ဘၣ်အိၣ်ဝဲတၢ်လီၢ်လီၤဆီဆီနီၤ, ဒ်သိးလၢတအဲၣ်ဒိးမၢဝဲဒၣ်သုထံယိနီၤသ့ၣ်တဖၣ်န့ၣ် ကီၢ်ကျဲယိနီၤဃုာ်သးဘၣ်မ့ၢ်နီၤ, အဲၣ်ဒိးတဲခီပညီဒ်သိးလၢ တအဲၣ်ဒိးမၢဝဲဒၣ်ပှၤယရမၣ်န့ၣ် ဆီဂံၢ်ဆီဃီဒီးပှၤယူဖိသ့ၣ်တဖၣ်ဘၣ်မ့ၢ်နီၤ. အဃိသတးတၢ်ဂ့ၢ်အဝဲဒၣ် ခီဖျိတၢ်ကွၢ်တလိာ်သ့ၣ်တဖၣ်န့ၣ် အိၣ်ထီၣ်ဝဲနီၤ, အဝဲဒၣ်န့ၣ်နီၤ တမ့ၢ်ထဲန့ၣ်လၢကွၢ်တလိာ်ယိယိဘၣ်နီၤ, ပၢၢ်တုၤလၢ အမၤသံမၤဂီၤဝဲဒၣ်ပှၤယူဖိသ့ၣ်တဖၣ်န့ၣ် ဂၤတစှၤဘၣ်နီၤ, ကၠိဖဲန့ၣ်ခါန့ၣ်မ့ၢ်နီၤ. ပှၤတဂၤလၢဒိးန့ၢ်ဘၣ်မူဒါလၢအဝဲဒၣ်နီၤ မၤကွၢ်ဝဲဒၣ်ပှၤယူဖိက့ၢ်ဂီၤနီၤ, ခွဲးဆါဝဲဒၣ်ပှၤယူဒီးပှၤယရမၣ်န့ၣ် မ့ၢ်ဝဲဒၣ် Doctor Joseph Mengele နီၤနီၤ, အဝဲန့ၣ်နီၤ မ့ၢ်ဝဲဒၣ်ပှၤတဂၤလၢအဘၣ်တၢ်ကိးတ့ၢ်အီၤမံၤ တုၤမုၢ်မဆါန့ၣ်လၢ မ့ၢ်ဝဲဒၣ်ပှၤတဂၤလၢတၢ်သံမိၢ်ပှၢ်လီၤနီၤ, ဘၣ်ဆၣ်နီၤ ပှၤကိးဝဲတၢ်သံမိၢ်ပှၢ်ဝဲဒၣ်တၢ်ခီဖျိလၢအဝဲန့ၣ်နီၤ မၤသံဘၣ်ပှၤကညီဂၤတစှၤမ့ၢ်နီၤ, ဘၣ်တဲန့ၣ် အဝဲဟဲကၠီၤန့ၢ်ပှၤတၢ်သံလၢပှၤယူအိၣ်လီၤမ့ၢ် ဘၣ်တဲန့ၣ်မ့ၢ်နီၤ, အဝဲန့ၣ်နီၤ ဟံးန့ၢ်ပှၤယူဖိသ့ၣ်တဖၣ်လဲၤမၤကွၢ်ဝဲဒၣ်က့ၢ်ဂီၤ ဒ်သိးလၢကမၤဝဲဒၣ် research လၢဘၣ်ဆဲးဒီး ပှၤယူ DNA သ့ၣ်တဖၣ်န့ၣ်မ့ၢ်နီၤ. အဃိသတးန့ၣ်နီၤ အဝဲန့ၣ်နီၤ ပှၤယူဖိသ့ၣ်တဖၣ်န့ၣ် ဘၣ်သံဝဲဒၣ်လၢ အဝဲအစုပူၤန့ၣ်ဂၤတစှၤဘၣ်နီၤ. အဲၣ်ဒိးကနၣ်ဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်လၢလီၤတံၢ်လီၤဆဲးန့ၣ် လဲၤဒိကနၣ်ဒီးသ့နီၤ လၢယမၤဝဲဒၣ်လၢအပူၤကွံာ်နီၤ, အဝဲဒၣ် episode လၢအပူၤကွံာ်န့ၣ် ဘၣ်ဆဲးအဝဲ Doctor Joseph Mengele အတၢ်ဖံးတၢ်မၤသ့ၣ်တဖၣ်လၢ အမၤသံမၤဂီၤဝဲဒၣ်ပှၤယူဖိန့ၣ်မ့ၢ် လဲၤကနၣ်ဒီးန့ၣ်နီၤ. အဃိသတးတနံၤညါ ယကဟဲတဲဝဲဒၣ်လၢဘၣ်ဆဲးမုၢ်နံၤခံကတၢၢ်လၢပှၤတဂၤအံၤနီၤနီၤ. ဖဲတၢ်ဒုးတၢ်ယၤအခိၣ်ဒီဖျၢၣ်ခံဘျီဘျီဘူးကတၢၢ်လံန့ၣ်နီၤ, အဝဲဒၣ် Soviet န့ၣ် ဟဲထီၣ်ဝဲဒၣ် Poland န့ၣ်လံနီၤ. ဒ်သိးယတဲလၢအပူၤကွံာ် Poland န့ၣ် ခီၣ်ထံးခါန့ၣ်နီၤ အဝဲဒၣ် Germany သ့ၣ်တဖၣ်န့ၣ် သ့န့ၢ်အီၤ ဘျီန့ၣ် တ့ထီၣ်ဝဲဒၣ်ထီၣ်တဖျၢၣ်မံၤဒၣ်လၢ Auschwitz နီၤ. Doctor Joseph Mengele တဂၤစ့ၢ်ကီးန့ၣ်က့ၤန့ၣ်နီၤ အိၣ်ဝဲဒၣ်ဖဲ ထီၣ် Auschwitz ဖျၢၣ်န့ၣ် လီၤဝဲမၤသံမၤဂီၤဒီးပှၤယူဖိန့ၣ်နီၤ. ဖဲဝဲဒၣ် Soviet ထီၣ်ဝဲဒၣ် Poland န့ၣ်ဝံၤလီၢ်ခံန့ၣ်နီၤ အဝဲဒၣ် ပျၢ်ထီၣ်က့ၤဝဲဒၣ်ပှၤအဝဲဒၣ် ပှၤယူဖိသ့ၣ်တဖၣ်လၢဘၣ်တၢ်ဖီၣ်န့ၢ်အီၤသ့ၣ်တဖၣ်န့ၣ်မ့ၢ်နီၤ, မၤပူၤဖျဲးဝဲ ပှၤယူဖိသ့ၣ်တဖၣ်လၢတၢ်သံန့ၣ်နီၤ. ပှၤတဒူၣ်လၢမ့ၢ်ဝဲဒၣ်ပှၤသုး Nazi လၢနူ SS ဖဲဟံးဝဲဒၣ်မူဒါလၢမၤသံမၤဂီၤဒၣ်ပှၤယူဖိသ့ၣ်တဖၣ်လၢဘၣ်တၢ်ဒုးဃာ်သ့ၣ်တဖၣ်န့ၣ်နီၤ, သုးအဝဲဒၣ် Soviet သ့ၣ်တဖၣ်န့ၣ် ဖီၣ်န့ၢ်အီၤလဲၤကၠီနီၤ. ဘၣ်ဆၣ်သနာ်က့န့ၣ်နီၤ အဝဲ Doctor Joseph Mengele န့ၣ် အဝဲဒၣ်န့ၣ် တချုးလၢအဝဲဒၣ်သုး Soviet ဟဲဃီၤဘၣ်န့ၣ်နီၤ အဝဲအသီ 10 န့ၣ်မ့ၢ်နီၤ တၢ်လုၢ်ဟဲလီၤလၢအဝဲဒၣ် အဝဲန့ၣ်ဘၣ်လဲၤသုးက့ၤအသးလၢတၢ်လီၢ်လၢအဂၤတလီၢ်နီၤ, လဲၤသုးက့ၤအသးလၢထီၣ်လၢအဂၤတဖျၢၣ်မ့ၢ်နီၤ. ထီၣ်တဖျၢၣ်န့ၣ်မံၤဒၣ်လၢ Grosshausen နီၤ, အဝဲဒၣ်အိၣ်ယံၤဝဲဒၣ်ထီၣ် Auschwitz ဖျၢၣ်န့ၣ် ကံလိ 200 မ့ၢ်နီၤ. အဃိသတးန့ၣ်နီၤ အသီ 10 တချုးဖဲလၢ Soviet သုး Soviet ထီၣ်ဝဲဒၣ် Poland န့ၣ် အဝဲန့ၣ် လဲၤသုးအသးအဆိ အဃိသတးန့ၣ် အဝဲဒၣ်တဘၣ်တၢ်ဖီၣ်အီၤဘၣ်နီၤ, အဝဲဒၣ်ပူၤဖျဲးဝဲဖဲန့ၣ်ခါန့ၣ် Joseph Mengele န့ၣ် သ့ၣ်ညါလီၤသးလၢစ့ၢ်ဝဲမ့ၢ်ပူၤဝဲဒုနီၤ ပှၤကဖီၣ်အီၤန့ၣ်လီၤတံၢ်လံနီၤ, ပှၤကဖီၣ်အီၤဘျီန့ၣ်နီၤ ပှၤကလဲၤဆှၢထီၣ်အီၤလၢအဝဲဟီၣ်ခိၣ်ဒီဖျၢၣ်အဂီၢ်မ့ၢ်ဘျီဒ်န့ၣ်နီၤ အဝဲကဘၣ်န့ၣ် အဝဲပှၤကဟ့ၣ်အီၤတၢ်ကမၣ်န့ၣ် သ့ၣ်ညါသးလီၤတံၢ်လံအဃိသတးန့ၣ် အဝဲစံၣ်ဝဲတပှၢ်တၢၢ်လီၤနီၤ. ဖဲန့ၣ်ခါန့ၣ် Joseph Mengele န့ၣ် အဝဲလဲၤခီဃီၤစံၣ်ဃီၤဖျိဃီၤတုၤလၢအဝဲဒၣ်ကီၢ်အမဲရကၤယါ ဘၣ်တဲန့ၣ်နီၤ. အဝဲန့ၣ်လဲၤခီဖျိဝဲဂ့ၤန့ၣ်ဒ်လဲၣ်နီၤ. သုးအမဲရကၤဂ့ၤသ့ၣ်တဖၣ်န့ၣ် တသ့ၣ်ညါဘၣ်ဃီ မ့ၢ်ပှၤတဂၤကဲဝဲဒၣ် Joseph Mengele လၢကၠိဖဲန့ၣ်ခါန့ၣ်နီၤ အဝဲသုးသ့ၣ်တဖၣ်လၢဆီလီၤသးအမဲရကၤမ့ၢ်ဂ့ၤနီၤ သုးသ့ၣ်တဖၣ်လၢ လူၤဖီၣ်ဝဲဒၣ်ပှၤ Nazi သ့ၣ်တဖၣ်န့ၣ် ဆီလီၤဝဲဂ့ၤသ့ၣ်တဖၣ်န့ၣ် ကကွၢ်ဝဲဒၣ်ပှၤ Nazi နီၤ. ကွၢ်လၢစုဒုၣ်သၣ်လိၤလီၤ. စုဒုၣ်သၣ်လိၤမ့ၢ်အိၣ်ဝဲဒၣ်ဒီး ပှၤမ့ၢ်ဆဲးတ့ၢ်န့ၢ်ဝဲဒၣ်အ group နီၤ, ဒ်သိးလၢသုးနါစံသ့ၣ်တဖၣ်န့ၣ်မ့ၢ်နီၤ ဖဲတၢ်ဒုးတၢ်ယၤအခါန့ၣ်နီၤ အသုးသ့ၣ်စုဒုၣ်လိၤန့ၣ်ဒီး ပကဆဲးနီၣ်ပာ်ဝဲဒၣ် အသုး group သ့ၣ်တဖၣ်န့ၣ်မ့ၢ်နီၤ တၢ်မ့ၢ်အိၣ်ဝဲဒၣ် A နီၤ, ဒ်သိးလၢအတၢ်ပညိၣ်အီၤဒီး ဆဲးန့ၢ်ဝဲဒ်သိးလၢပှၤတဂၤနီၤ ပှၤသုးဖိတဂၤလၢမ့ၢ်ဘၣ်ဒိ မ့ၢ်လိၣ်ဘၣ်ဝဲသွံၣ်တဘျီဃီန့ၣ် ပှၤဃုန့ၢ်အီၤန့ၢ် ပှၤမၤစၢၤအီၤန့ၢ်တဘျီဃီကဲမ့ၢ်နီၤ. အဃိသတးန့ၣ်နီၤ ပှၤသုးနါစံသ့ၣ်တဖၣ်ဒီးစုဒုၣ်သၣ်လိၤဒုး ပှၤဆဲးနီၣ်ပာ်န့ၢ်ဝဲဒၣ်အသုး group သ့ၣ်တဖၣ်လီၤနီၤ. မ့ၢ်ပှၤတဂၤလၢမ့ၢ် A ဒီး ပှၤကွဲးနီၣ်ပာ် ပှၤဆဲးနီၣ်ပာ်လၢ A, မ့ၢ်ပှၤတဂၤလၢအသုး group B ဒီး ပှၤဆဲးနီၣ်ပာ်လၢ B မ့ၢ် O မ့ၢ်ဘၣ် A B သ့ၣ်တဖၣ်န့ၣ်မ့ၢ်နီၤ ပှၤဆဲးနီၣ်ပာ်န့ၣ်. အဃိသတးန့ၣ်နီၤ သုးအမဲရကၤသ့ၣ်တဖၣ်လၢ အိၣ်ခိးဝဲဒၣ်လၢ gate သ့ၣ်တဖၣ်န့ၣ် အိၣ်ခိးဖီၣ်ဝဲဒၣ်ပှၤနါစံသ့ၣ်တဖၣ်န့ၣ် ကွၢ်ဝဲဒၣ်စုဒုၣ်လိၤလီၤနီၤ. မ့မ့ၢ်လၢ Joseph Mengele န့ၣ်နီၤ စုဒုၣ်လိၤန့ၣ်တအိၣ်ဘၣ်နီၤ, အဝဲတဆဲးဝဲ ဆဲးတံၢ်ဝဲဘၣ် တဆဲးနီၣ်ဃာ်ဝဲဒၣ်သုး group ဘၣ်နီၤ. အဝဲဖဲအဝဲဒၣ်ပှၤမၢဆဲးဝဲဒၣ် ကသံၣ် ပှၤမၢဆဲးဝဲဒၣ်သုး group ခါလၢ စုဒုၣ်သၣ်လိၤခါန့ၣ် အဝဲတဆဲးဘၣ်နီၤ, အဝဲမၤပူၤဖျဲးသး တဘျီမးတဘျီနီၤ. အဃိသတးန့ၣ်နီၤ လၢစုဒုၣ်လိၤဒုနီၤ တအိၣ်ဝဲဒၣ်ဒီးသုး group ဘၣ်အဃိသတးန့ၣ် တၢ်ဂ့ၢ်အဝဲအံၤန့ၣ် အမဲရကၤ သုးအမဲရကၤသ့ၣ်တဖၣ်လၢအိၣ်ခိးဝဲဒၣ်လၢ gate သ့ၣ်တဖၣ်န့ၣ်နီၤ တသ့ၣ်ညါဘၣ်လၢ Joseph Mengele န့ၣ် ကဲဝဲဒၣ်ပှၤနါစံနီၤ. အဃိသတးန့ၣ် အဝဲဘၣ်တၢ်ပူၤဖျဲးဝံၤမ့ၢ်နီၤ, အဝဲလဲၤပူၤဖျဲးတဝီမးတဝီနီၤ. Joseph Mengele န့ၣ် အဝဲစံၣ်ဟးထီၣ်ဝဲဒၣ်လၢကီၢ် German န့ၣ် လဲၤခီဃီၤဆူပီၣ်လဲၣ် Atlantic နီၤ, လဲၤဃီၤဆူ Argentina န့ၣ် အိၣ်ဝဲဒၣ်လၢအဝဲတၢ်လီၢ်တၢ်ကျဲသ့ၣ်တဖၣ်န့ၣ် 4 နံၣ်တုၤလၢ 5 နံၣ်ညါနီၤ. ပှၤတဒူၣ်လၢအဝဲဒၣ်ကဲပှၤနါစံဖိသ့ၣ်တဖၣ်လၢမၤသံမၤဂီၤပယုၢ်ဖိသ့ၣ်တဖၣ်နီၤ ဖဲတၢ်ဒုးတၢ်ယၤခိၣ်နၢ်ပၢၢ်ခံဘျီဝံၤလၢခံန့ၣ်နီၤ, ပှၤတဖၣ်န့ၣ်မ့ၢ်နီၤ အဝဲဒၣ်ဘၣ်တၢ်ထီၣ်ရူးထီၣ်တ့နီၤ, လဲၤထီၣ်ဝဲဒၣ် ရူးတ့လၢကွီၢ်မ့ၢ်အဝဲဒၣ်ဟီၣ်ခိၣ်ဒီဖျၢၣ်န့ၣ်မ့ၢ်နီၤ, ကွီၢ်မ့ၢ်ဟီၣ်ခိၣ်ဒီဖျၢၣ်လၢတၢ်လီၢ်န့ၣ်ကိးဝဲဒၣ် Nuremberg နီၤ. ပှၤဒူၣ်န့ၣ်နီၤ အဝဲဒၣ်ဘၣ်တၢ်ဖီၣ်န့ၢ်အီၤလီၤန့ၣ် ဘၣ်တၢ်ဟ့ၣ်အီၤတၢ်ကမၣ်နီၤ, တနီၤကျါန့ၣ် ဘၣ်တၢ်ဒိးန့ၢ်ဘၣ်တၢ်ကမၣ်ပၢၢ်တုၤလၢ အဝဲပှၤဘၣ်မၤသံဝံၤအီၤမ့ၢ်နီၤ, ခီဖျိတၢ်ကမၣ်န့ၣ်ဆူၣ်တလၢနီၤ, ကဲဒၣ်ပှၤမၤသံမၤဂီၤတၢ်ဖိသ့ၣ်တဖၣ်န့ၣ် ဘၣ်ဆၣ်သနာ်က့ အဝဲဒၣ်ပှၤနါစံတဘျုးဂၤန့ၣ်မ့ၢ်လၢအဝဲဒၣ်အဟးစံၣ်န့ၣ်မ့ၢ် ဖီၣ်အီၤတန့ၢ်ဒံးဘၣ်နီၤ. အဃိသတးန့ၣ်နီၤ အဝဲဒၣ်ပှၤဟံးမူဒါဝဲအိၣ်တဒူၣ်နီၤ, ပှၤအံၣ်စရ့လးအိၣ်ဝဲတဒူၣ်နီၤ, ကိးထီၣ်အသုသ့ၣ် ကိးထီၣ်အသုသ့ၣ် အတၢ်ကရၢကရိခါန့ၣ်နီၤ မံၤဝဲဒၣ်လၢ Mossad နီၤ. တၢ်လၢ Mossad န့ၣ် ဟံးဝဲဒၣ်မူဒါနီၤ လၢကဟးလူၤဖီၣ်ဝဲဒၣ်ပှၤနါစံသ့ၣ်တဖၣ်န့ၣ်မ့ၢ်နီၤ, လၢအစံၣ်သ့ၣ်တဖၣ်န့ၣ်မ့ၢ်နီၤ, အဝဲဒၣ် အတၢ်ကစံၣ်ဖဲလဲၣ် တၢ်ကဟးဖဲလဲၣ်န့ၣ်မ့ၢ်နီၤ, အဝဲကလူၤဝဲကဃီၣ်ဝဲတုၤလၢန့ၣ်လီၤနီၤ. ပှၤတဂၤလၢသူၣ်ဟ့သးဟ့ဝဲဒၣ်ပှၤနါစံန့ၣ် မ့ၢ်ဝဲဒၣ် အဝဲဒၣ်န့ၣ်မံၤဝဲဒၣ်လၢ Simon မံၤဝဲဒၣ်လၢ Simon Wiesenthal နီၤ. တၢ်လၢ Simon Wiesenthal န့ၣ် တၢ်တဘျီခါန့ၣ်နီၤ, အဝဲန့ၣ်နီၤ ဘၣ်တၢ်ဖီၣ်န့ၢ်အီၤလၢပှၤနါစံနီၤ, တၢ်ဘၣ်ဆီၣ်တံၢ်မၤနၢၤအီၤနီၤ, တဒၢၣ်အီၤနီၤ, အဝဲထၢၣ်အီၤ ထိအီၤယီၣ်အီၤနီၤ. အဃိသတးန့ၣ် အဝဲသးဟ့ဝဲဒၣ်ပှၤနါစံဒိၣ်မးနီၤ. ခီဖျိလၢအဝဲဒၣ်နါစံန့ၣ် ဖီၣ်အီၤ အဝဲဖုနၢၤလၢထီၣ်ပူၤန့ၣ်မ့ၢ်နီၤ. ဖဲန့ၣ်ခါန့ၣ်နီၤ အဝဲန့ၣ် ဖဲဘၣ်တၢ်ပူၤဖျဲးဝံၤအဝံၤလီၢ်ခံန့ၣ်နီၤ, အဝဲန့ၣ်နီၤ ဖဲဘၣ်တၢ်ပူၤဖျဲးဝံၤလီၢ်ခံန့ၣ်မ့ၢ်နီၤ, Simon Wiesenthal န့ၣ်နီၤ ဘၣ်တၢ်ပူၤဖျဲးလၢပှၤနါစံဝံၤလီၢ်ခံန့ၣ် အဝဲန့ၣ်အိၣ်ဒံးဝဲလၢကီၢ် Australia နီၤ. ဒ်သိးလၢအဝဲဆီလီၤသးဖဲန့ၣ် ကဃုသ့ၣ်ညါဝဲဒၣ်ကစီၣ်သ့ၣ်တဖၣ်လၢဘၣ်ဆဲးဒီးပှၤနါစံသ့ၣ်တဖၣ်လၢ ပဖီၣ်အဝဲသ့ၣ်န့ၣ်တဘၣ်မ့ၢ်နီၤ. အဝဲန့ၣ် အဝဲအိၣ်ခိးကွၢ်ဝဲဒၣ်ကစီၣ်နီၤ လၢအဝဲဒၣ် Adolf Eichmann နီၤ ဒီး Josef Mengele လီၤနီၤ. တၢ်လၢ Adolf Eichmann န့ၣ် အဝဲဒၣ်မ့ၢ်ဝဲဒၣ်သုးခိၣ်တဂၤလၢ မ့ၢ်ပှၤတဂၤလၢဘၣ်ထွဲဒီးတၢ်မၤသံမၤဂီၤပယုၢ်ဖိနီၤ ဟ့ၣ်လီၤတၢ်ကလုၢ်သ့ၣ်တဖၣ်န့ၣ်မ့ၢ်နီၤ. မ့ၢ်လၢ Josef Mengele မ့ၢ်ဝဲဒၣ် doctor တဂၤလၢမၤသံနီၤ အဝဲမၤဂီၢ်လၢ doctor လၢမၤကွၢ်ပက့ၢ်ပဂီၤသ့ၣ်တဖၣ်န့ၣ်မ့ၢ်အဃိသတးန့ၣ်နီၤ အဝဲဒၣ် ပှၤတဂၤနီၤ ပှၤ Simon Wiesenthal န့ၣ်နီၤ ခိးကွၢ်ပှၤခံဂၤတၢ်ကစီၣ်န့ၣ် သ့ၣ်ညါဝဲဒၣ်မ့ၢ် တၢ်လၢပှၤတဂၤလၢ အလီၤမၢ်ယံာ်ယံာ်ဘျီန့ၣ် အကဘၣ်ဆဲးကျိးဒီးဟံၣ်ဖိဃီဖိတၢ်တၢ်လီၢ်အဃိသတးန့ၣ် အဝဲဆီလီၤသးဖဲန့ၣ်ဒီးခိးကွၢ်ဝဲ ဃုလဲၢ်လၤဝဲ ဃုသ့ၣ်ညါဝဲဒၣ်တၢ်ကစီၣ်သ့ၣ်တဖၣ်န့ၣ်မ့ၢ်နီၤ. အဃိသတးန့ၣ် လၢခံကတၢၢ်န့ၣ်ဒီး အဝဲဒၣ် Simon Wiesenthal န့ၣ် သ့ၣ်ညါနီၤဝဲဒၣ် ပှၤခံဂၤန့ၣ် တၢ်လဲၤအိၣ်ဝဲဒၣ်လၢ Argentina န့ၣ်မ့ၢ်နီၤ. အဃိသတးန့ၣ် ဖဲနံၣ် 1960 န့ၣ်မ့ၢ်နီၤ အဝဲသုးသ့ၣ်တဖၣ်န့ၣ်နီၤ ဖီၣ်ဝဲဒၣ် Adolf Eichmann န့ၣ်လီၤနီၤ. တၢ်လၢ Adolf Eichmann ဒ်သိးယတဲလီၤ ကဲဒၣ်သုးခိၣ်တဂၤ သုးခိၣ်ဖးဒိၣ်တဂၤလၢ အဝဲဒၣ်ဆီၣ်ထွဲမၤစၢၤဝဲဒၣ်တၢ်မၤသံမၤဂီၤပယုၢ်ဖိသ့ၣ်တဖၣ်န့ၣ်မ့ၢ်နီၤ. အဃိသတးန့ၣ်နီၤ အဝဲဒၣ် ဖဲပှၤဖီၣ်ဝံၤလီၢ်ခံနီၤ လၢပှၤမၢဝဲဒၣ်လဲၤထီၣ်ဝဲဒၣ်လၢအဝဲဒၣ် ကွီၢ်မ့ၢ်လၢအဝဲဒၣ် Nuremberg လီၤမ့ၢ်နီၤ. ကွီၢ်မ့ၢ်လၢ Nuremberg လီၤန့ၣ်နီၤ ဘၣ်တၢ်ကမၣ်နီၤ. အဝဲန့ၣ်လၢခံကတၢၢ်န့ၣ်နီၤ ပှၤဟ့ၣ်အီၤတၢ်ကမၣ်ဘၢၣ်တုၤလၢ ပှၤဘၣ်ဘျးလီၤကိးယူၤဘိမးနီၤ ဒ်သိးလၢပှၤမၤသံဝံၤအီၤယဲန့ၣ်မးနီၤ. ခီဖျိလၢတၢ်ကမၣ်သ့ၣ်တဖၣ်န့ၣ်အၢတလၢနီၤ. မ့ၢ်လၢ Joseph Mengele န့ၣ် သ့ၣ်ညါလီၤအသးလံနီၤ, သ့ၣ်ညါဝဲနၢ်ဟူဝဲဒၣ်လၢ ပဖီၣ်ဝဲဒၣ် Adolf Eichmann န့ၣ်လံနီၤ. အဝဲန့ၣ်စံၣ်ဒီးလံနီၤ, လဲၤစံၣ်အိၣ်ဒီးလၢ Paraguay နီၤ. စံၣ် Paraguay တကး လဲၤဃီၤဖျိဃီၤဆူလၢအဝဲဒၣ် Brazil နီၤ. လၢ Brazil လၢပျံၤအဝဲဒၣ် ဆီတလဲဝဲဒၣ်အမံၤအသၣ်နီၤ, အဝဲဒၣ် အမံၤအသၣ်သ့ၣ်တဖၣ်န့ၣ် ဆီတလဲဝဲလဲၤကၠီၣ်နီၤ. သုးမီၤစိရိၤ ပှၤမီၤစိရိၤတဒူၣ်န့ၣ်စ့ၢ်ကီးန့ၣ်က့န့ၣ် ဟးလူၤဖီၣ်တန့ၢ်ဘၣ်နီၤ, ပှၤဟးလူၤဃုအီၤတန့ၢ်ဘၣ်နီၤ. အဝဲန့ၣ်စံၣ် အဝဲဒၣ်ဖျဲးဂ့ၤမးဘၣ်တဲနီၤ, စံၣ်ခူသူၣ်သးမၤခူသူၣ်သးသ့ဂ့ၤမးနီၤ. စံၣ်တပှၢ်တၢၢ်လီၤဖဲမၤသံပညီခါတဆိကမိၣ်ဘၣ်တုၤလၢကလဲၤဘျီဒ်န့ၣ် စံၣ်တပှၢ်ယဲလီၤနီၤ, အဝဲဒၣ် Joseph Mengele တဂၤအံၤ. ဖဲ 1979 နီၤ, အဝဲန့ၣ် အစံၣ်တပှၢ် အစံၣ်ဝဲဒၣ် အစံၣ်ပူၤဖျဲးအသးန့ၢ်ဝဲဒၣ် 34 နံၣ်နီၤ. ဖဲန့ၣ်အခါန့ၣ် ဖဲ 1972 န့ၣ်နီၤ, Joseph Mengele န့ၣ် အသးနံၣ်အိၣ်ဝဲဒၣ် 67 နံၣ်လံနီၤ. 67 နံၣ်န့ၣ်နီၤ အဝဲဒၣ်ဖဲတၢ်တနံၤန့ၣ် အဝဲလဲၤပီၣ်ထံလၢထံကျိပူၤနီၤ, လၢအဝဲဒၣ်တမါပူၤယဲန့ၣ်မး ပကိးဝဲဒၣ်နီၤ, တၢ်အိၣ်ဝဲဒၣ်လၢ ဝ့ၢ် Santos လၢန့ၣ်မးနီၤ, လၢ São Paulo လၢန့ၣ်နီၤ. ဖဲအပီၣ်ထံခါန့ၣ်နီၤ အဝဲပီၣ်ပီၣ်လီၤဒုးန့ၣ် အဝဲ အသွံၣ်ကျိၤလၢခိၣ်နူာ်န့ၣ် သဲၣ်ဖးဖုးမးနီၤ. သဲၣ်ဖးဖုးလီၤဒုးဒီး အဝဲဒၣ်လီၤစုၣ်လၢထံကျါန့ၣ် စုၣ်ထံကျါန့ၣ်အသံမးနီၤ. လၢခံကတၢၢ်န့ၣ်မး အဝဲဒၣ်နီၤ အဝဲ ကီၢ်ခိၣ်အံၣ်စရ့လးန့ၣ်နီၤ, တၢ်လၢအံၣ်စရ့လးန့ၣ် မ့ၢ်တဲန့ၣ်ကဲပယူၤမးနီၤ. အသ့ၣ်ညါဝဲဒၣ်လၢ Joseph Mengele န့ၣ်နီၤ သံခီဖျိလီၤအုးထံန့ၣ် အဝဲသူၣ်ခုသးခုဘျီန့ၣ် ကၠီၤညါလီၤဝဲဒၣ်လၢ အဟ့ၣ်လီၤဒုးသ့ၣ်ညါဝဲဒၣ်ထံဖိကီၢ်ဖိသ့ၣ်တဖၣ်နီၤ ဘၣ်ဆၣ်ဒီး တၢ်ကစီၣ်တခါအံၤမ့ၢ်တၢ်ကစီၣ်လၢအဂ့ၤလီၤနီၤ. အဝဲဒၣ် ပှၤ Joseph Mengele န့ၣ်သံလံနီၤ, မ့ၢ်ဝဲဒၣ်တၢ်ကစီၣ်လၢအဂ့ၤလၢအံၣ်စရ့လးအဂီၢ်လီၤနီၤ. အဃိသတးလၢခံကတၢၢ်န့ၣ်နီၤ အဝဲဒၣ် Joseph Mengele ဒ်ပဖီၣ်အီၤတန့ၢ်ဘၣ် ဘၣ်ဆၣ်သနာ်က့န့ၣ် အတၢ်ဒဲးဘးဒီးကစၢ်လၢခံန့ၣ် တၢ်လူၤက့ၤလီၤမးနီၤ. တၢ်ဘျုးတၢ်ဖှိၣ်ဒိၣ်မးနီၤ လၢပဒိကနၣ်ဖိသ့ၣ်တဖၣ် ဒိကနၣ်ဘၣ်ဝဲဒၣ်ယတၢ်ဆဲးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤမးနီၤ. တၢ်စံၣ်စိၤတဲစိၤသ့ၣ်တဖၣ်န့ၣ် ပမ့ၢ်မၤလိဘၣ်အီၤန့ၣ် ကမ့ၢ်ဝဲဒၣ်တၢ်မၤလိလၢပဂီၢ်လီၤ. ဒီးပကသ့ၣ်ညါဝဲဒၣ် တၢ်ပူၤဖျဲး တၢ်လၢလဲၤပူၤကွံာ်သ့ၣ်တဖၣ်န့ၣ်မးနီၤ မၤသးဒ်လဲၣ်ဒ်လဲၣ်န့ၣ်မးနီၤ. တၢ်ဘျုးတၢ်ဖှိၣ်ဒိၣ်မး လၢခံတနွံထံၣ်လိာ်သး တၢ်ဘျုး.